ပစံးဘျုးယွၤအဘျုးဖးဒိၣ်မးလီၤ. ခဲခါဆၢကတီၢ်တၢ်ကီတၢ်ခဲ တၢ်မၤတံာ်တာ် တၢ်လီၤပျံၤလီၤဖုးဆၢကတီၢ်သနာ်က့ဒီး ပှၤလၢစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ် ပဘူၣ်ထီၣ်ဘါထီၣ်ဘၣ်ယွၤလီၤ. ပမ့ၢ်ကွၢ်န့ၣ် ခီဖျိလၢဟီၣ်ခိၣ်တၢ်အိၣ်သးအဃိဒီး ပတဘါဘၣ်ယွၤလၢတၢ်လုၢ်ဟံၣ်ပူၤယံာ်တ့ၢ်လံ. ဘၣ်ဆၣ်သနာ်က့ဒီးကစၢ်ယွၤကတဲာ်ကတီၤန့ၢ်ပှၤ တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်အကျဲလၢ ပဘူၣ်ထီၣ်ဘါထီၣ်ဘၣ်ယွၤဒ် လၢဒ်သိးအံၤ မ့ၢ်တၢ်ဆိၣ်ဂ့ၤဖးဒိၣ်လၢ ကစၢ်ကတဲာ်ကတီၤပာ်န့ၣ်လီၤ. အဃိသတးဒီး တဂီၤအံၤန့ၣ် ကစၢ်ယွၤအဘျုးဖှိၣ်ဒီး ယဒိးန့ၢ်ဘၣ်တၢ်ခွဲးတၢ်ယာ် လၢဟဲရ့လိာ်မုာ်လိာ်ဘၣ်သးဒီး ဒီပုၢ်ဝဲၢ်တၢ်အၢၣ်လၢခရံာ်ပူၤသ့ၣ်တဖၣ် ယွၤအခ့အတီပှၤလိၤသ့ၣ်တဖၣ်အဃိန့ၣ်လီၤ. တနံၤအံၤ ကစၢ်ယွၤအကလုၢ်ကထါစီဆှံ လၢယအဲၣ်ဒိးဟ့ၣ်နီၤလီၤ မ့ၢ်ဝဲဒၣ်လံာ်စီဆှံခံတီၤန့ၣ်လီၤ. တၢတတီၤန့ၣ် လံာ်ကလီးစဲ ဆၢဒိၣ် 4 ဆၢဖိ 2, လံာ်ကလီးစဲ ဆၢဒိၣ် 4 ဆၢဖိ 2, မၤတၢ်ဘါထုကဖၣ်သပှၢ်ပှၢ်, ဒီးဆိးသီလၢအပူၤ, အိၣ်ဒီးတၢ်စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. ဖးကဒီးသီတဘျီ, မၤတၢ်ဘါထုကဖၣ်သပှၢ်ပှၢ်, ဒီးဆိးသီလၢအပူၤ, အိၣ်ဒီးတၢ်စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. ခံတီၤတတီၤန့ၣ် 1 သ့းစၤလနံ ဆၢဒိၣ် 5 ဆၢဖိ 17 ဒီး 18, ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. လံာ်စီဆှံခံတီၤအံၤန့ၣ် ကဲထီၣ်တၢ်ဂံၢ်တၢ်ဘါလၢပဂီၢ်အသိးန့ၣ် ယနာ်လၢကကဲထီၣ်စ့ၢ်ကီး ပှၤကိးဂၤဒဲးပဂီၢ် လၢကမၤန့ၢ်ဘၣ်သးတၢ်ဂံၢ်တၢ်ဘါန့ၣ်လီၤ. လၢပတၢ်အိၣ်မူပူၤန့ၣ် ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိး ပဘၣ်ဘါထုကဖၣ်ထီဘိလီၤ. ပှၤခရံာ်ဖိလၢ ပှၤလၢအမူဝဲလၢတၢ်ထုကဖၣ်န့ၣ် မ့ၢ်ပှၤလၢမူလၢသူၣ်လၢသးလီၤ. ပနီၢ်ခိမူ ကစၢ်ဟ့ၣ်ပှၤတၢ်မူအသါ, ဘၣ်ဆၣ်သနာ်က့ဒီး ပမ့ၢ်တအိၣ်ဒီးတၢ်ထုကဖၣ်န့ၣ် ပနီၢ်သးန့ၣ်သံဝဲဒၣ်န့ၣ်လီၤ. အဃိဒီး ပ Father Muller ဒီးပှၤခ့တီပှၤလိၤသ့ၣ်တဖၣ်တဲပှၤတလီၢ်လီၢ်လၢ ပကဲပှၤခရံာ်ဖိန့ၣ် ပတၢ်သါထီၣ်သါလီၤမ့ၢ်ဒၣ်တၢ်ထုကဖၣ်န့ၣ်လီၤ. အဃိဒီး ပမ့ၢ်ပှၤသ့ၣ်တဖၣ်လၢကဘၣ်တဘါထုကဖၣ်မ့ၢ်ဂ့ၢ်ဒ်လဲၣ်. ခဲအံၤန့ၣ် တၢ်လိၣ်ဘၣ်နီၢ်နီၢ်, ပထံၣ်ဘၣ်ပှၤဟီၣ်ခိၣ်ဒီဘ့ၣ်ညါဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်ဆူးတၢ်ဆါ အဃိသတးဒီးပိာ်ထွဲထီၣ်အခံ တၢ်သ့ၣ်တဖၣ်အံၤမနုၤလဲၣ်. တၢ်ကွၢ်ဆၢၣ်မဲာ်အမျိုးမျိုးလီၤ. တၢ်ဖံးတအိၣ်တၢ်မၤတအိၣ်, ဘၣ်ဆိကတီၢ်ကွံာ်လၢတၢ်ဖံးတၢ်မၤ, ဒီးတနီၤနီၤဒၣ်လဲာ်န့ၣ် တၢ်ဖံးတအိၣ်တၢ်မၤတအိၣ်ဝဲန့ၣ် အိၣ်စ့ၢ်တၢ်လီၢ်တအိၣ်, အီၣ်စ့ၢ်အီစ့ၢ်တအိၣ်အဃိသတးဒီး မၤကတၢၢ်က့ၤအတၢ်အိၣ်မူသ့ၣ်တဖၣ်လၢအိၣ်ဝဲလီၤ. အဃိဒီးပဝဲလၢ မုၢ်မဆါတနံၤအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်သ့ၣ်တဖၣ်, ဒီးပဒိးန့ၢ်ဘၣ်တၢ်ဆိၣ်ဂ့ၤသ့ၣ်တဖၣ်, ကစၢ်ယွၤဟ့ၣ်ဒံးပှၤ, ဒီးပဘၣ်ဘါထုကဖၣ်သပှၢ်ပှၢ်လီၤ. ပဘၣ်ရ့ဒီးယွၤလီၤ. မ့ၢ်ဂ့ၢ်ဒ်လဲၣ်, ယိၤဘး 22:21 စံးဝဲဒၣ်, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. အဃိဒီးပမ့ၢ်ကွၢ်န့ၣ် လၢလံာ်စီဆှံလီၢ်လံၤတကတြူၢ်ပူၤန့ၣ် ဝံအ့လံယၤနီၢ်ကစၢ်ဒၣ်ဝဲ, အဝဲမ့ၢ်ပှၤကူပှၤကညီဒ်သိးပှၤလီၤ. လံာ်စီဆှံပာ်ဖျါဝဲဒၣ်, ဘၣ်ဆၣ်သနာ်က့အဝဲန့ၣ်ထီဘိန့ၣ် ဘါထုကဖၣ်သပှၢ်ပှၢ်အဃိဒီး တၢ်လၢအဝဲဆၢဝဲန့ၣ်န့ၢ်ဘၣ်ဝဲ မူခိၣ်သူတစူၢ်တဂ့ၤ, အဝဲတဲဒၣ်ဒ်န့ၣ် မူခိၣ်တစူၢ်ဘၣ်, မူခိၣ်ကစူၢ်ဝဲဒၣ်အဂီၢ်န့ၣ် ဘါထုကဖၣ်ဒီးမူခိၣ်စူၢ်ဝဲဒၣ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်စီၤဒၤဝံးအတၢ်အိၣ်မူစ့ၢ်ကီး, အဝဲတနံၤတနံၤန့ၣ် ဆိးသီဒီးဘါထုကဖၣ်တနံၤနွံဆူန့ၣ်လီၤ. အဃိသတးဒီးပဝဲသ့ၣ်တဖၣ်အံၤန့ၣ် ပတၢ်အိၣ်မူန့ၣ် ပသ့ၣ်ညါလီၤ, ပမၤတ့ၢ်လံ, ပမၤတ့ၢ်လံအဂ့ၤကတၢၢ်, ဒီးပသ့ၣ်နီၣ်ဆၢဂ့ၤဆၢဝါဘါထုကဖၣ် မုၢ်ကပပုၢ်သရၣ်မုၣ်, အဝဲတချုးလၢစးထီၣ်တၢ်ဘါန့ၣ် အဝဲကိးဝဲဒၣ် ပှၤအမံၤသ့ၣ်တဖၣ်, ဒီးဆၢဂ့ၤဆၢဝါဝဲ, ဒီးယနာ်လၢ အဝဲတၢ်ဆၢဂ့ၤဆၢဝါသ့ၣ်တဖၣ် ကတုၤလၢအဝဲသ့ၣ်အိၣ် ဒီးအဝဲသ့ၣ်နာ်ကမၤန့ၢ်ဘၣ်တၢ်သးခုသးမုာ်န့ၣ်လီၤ. အဃိဒီးပမ့ၢ်ကွၢ်စီၤပီလူးတၢ်ပရၢကိးဘ့ၣ်ဒဲးန့ၣ် ဟ့ၣ်သဆၣ်ထီၣ်ပှၤဒီး တခူထီၣ်တံၤသကိးသ့ၣ်တဖၣ် လၢတၢ်ဂ့ၢ်ဘၣ်ဃးဒီးမူဒါဒီးတၢ်ခွဲးတၢ်ယာ်, ကစၢ်ယွၤဟ့ၣ်တ့ၢ်လံပှၤ မူဒါဒီးတၢ်ခွဲးတၢ်ယာ်, ဒီးစီၤပီလူးအဝဲတဲစ့ၢ်ကီးပှၤလၢ မူဒါဒီးတၢ်ခွဲးတၢ်ယာ်လၢပဝဲပှၤခရံာ်ဖိသ့ၣ်တဖၣ် ကဘၣ်မၤသပှၢ်ပှၢ် မ့ၢ်လၢအမ့ၢ်တၢ်ထုကဖၣ်အပူၤန့ၣ်လီၤ. ဒီးတဘျီဘၣ်တဘျီ ဃ့ကညးအဝဲသ့ၣ်လၢ ကဘါထုကဖၣ်သပှၢ်ပှၢ် ဒီးဆိးသီလၢအပူၤဒီး တၢ်စံးထီၣ်ပတြၢၤန့ၣ်လီၤ. အဃိဒီးတၢ်တမံၤလၢပကမၤလိသကိးန့ၣ် မ့ၢ်ဒၣ်ဘါထုကဖၣ်သပှၢ်ပှၢ်, ဘါထုကဖၣ်သပှၢ်ပှၢ်. စီၤပီလူးဟ့ၣ်ဂံၢ်ဟ့ၣ်ဘါ ပှၤကလီးစဲဖိတဖၣ်လၢ ကဘၣ်ဘါထုကဖၣ်သပှၢ်ပှၢ်န့ၣ်လီၤ. ဒ်န့ၣ်အသိးလံာ်ယၤကိာ်အဆၢဒိၣ် 5 အဆၢဖိ 6 နာ်က့ ပာ်ဖျါဝဲဒၣ်လၢ ပဘၣ်ဘါထုကဖၣ်သပှၢ်ပှၢ်န့ၣ်လီၤ. တဲစ့ၢ်ကီးပဝဲနၤယၤကိးဂၤဒဲး လၢပကဘၣ်ဘါထုကဖၣ်သပှၢ်ပှၢ်န့ၣ်လီၤ. အခီပညီပကြၢးဟ့ၣ်လီၤပသးလၢတၢ်ထုကဖၣ်သပှၢ်ပှၢ် မ့ၢ်ဒၣ်တၢ်ဆူညါမၤဝဲတနဲနဲအပူၤန့ၣ်လီၤ. ပမ့ၢ်ကွၢ် စီၤဒၤနံးယ့လး ဝံၤဒၤနံးယ့လးအလံာ်ပူၤန့ၣ် ပမ့ၢ်ဖးကွၢ်န့ၣ် တၢ်လၢ စီၤဒၤနံးယ့လးန့ၣ် အဝဲန့ၣ်မူလၢတၢ်ထုကဖၣ်လီၤ. အဝဲတီဒီးကစၢ်ယွၤလၢတၢ်ထုကဖၣ်အပူၤ, တနံၤသၢဘျီကွၢ်တၢ်ဆူဝ့ၢ်ယရူၤၡလ့ၣ်ဒီး အဝဲဘါထုကဖၣ်လီၤ. ပမ့ၢ်ဖးကွၢ်လၢ လံာ်ဒၤနံးယ့လးညါပူၤန့ၣ် အဝဲဒီးအသကိးသၢဂၤ ကစၢ်ယွၤမၤပူၤမၤဖျဲးအီၤဒ်လဲၣ်, ကစၢ်ယွၤအိၣ်ဒီးအဝဲသ့ၣ်ဒ်လဲၣ်, လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်သံတၢ်ပှၢ်ဆၢကတီၢ်ဒၣ်လဲာ်န့ၣ် ကစၢ်ယွၤမၤပူၤမၤဖျဲးအဝဲသ့ၣ်န့ၣ်လီၤ. အဃိဒီးအဝဲသ့ၣ်ပမ့ၢ်ကွၢ်လၢတၢ်အိၣ်မူန့ၣ် တမ့ၢ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်မးဒီး ဆိးသီဒီးဘါထုကဖၣ်ဘၣ်. တမ့ၢ်လၢအဝဲသ့ၣ်တဖၣ် ဆူကတၢၢ်ခီၣ်ကတၢၢ် တၢ်သံကဒုကစၢၢ်ကဆူးကပူၤမးအဝဲသ့ၣ် ဘါထုကဖၣ်ဘၣ်. ဖဲအဝဲသ့ၣ်တဖၣ်အီၣ်ကုၢ်အီပှဲၤ အိၣ်မုာ်အိၣ်ခုၣ် ဖဲန့ၣ်န့ၣ် လဲၤတုၤလၢကီၢ်ဘၤဘူလိၣ်လၢဒ်မ့ၢ်ပှၤကဲကုၢ်သ့ၣ်တဖၣ်အသိး, ဘၣ်ဆၣ်နာ်က့ဒီး အဝဲသ့ၣ်တအိၣ်ဘၣ်ဒ်သိး တၢ်ကုၢ်အပှၤအတၢ်မၤဘၣ်. မ့မ့ၢ်တခီအိၣ်ဘၣ်ဒ်သိး စီၤပၤပာ်ထီၣ်ထီအီၤ မ့ၢ်ပှၤလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်အဃိ ဘၣ်မုာ်ဂ့ၤဘၣ်ဖှီၣ်ယဲဒီးတဲလၢ အဝဲသ့ၣ်တဖၣ်န့ၣ် ထီဘိန့ၣ် ဘါထုကဖၣ်သပှၢ်ပှၢ်, မၤဝဲဆူညါ မၤဝဲတနဲနဲအဃိဒီး လၢတၢ်ကွၢ်ဆၢၣ်မဲာ်အမုၢ်တနံၤန့ၣ် အဝဲသ့ၣ်တဖၣ်ပူၤဖျဲးဝဲဒၣ်လၢ တၢ်သံကဒုကစၢၢ်ကဆူးပူၤ, လၢခ့ယုၢ်ကပိာ်ပူၤန့ၣ် သဘာဝလွန်ဖြစ်ရပ်, သဘာဝလွန်ယုံကြည်ခြင်း, သဘာဝလွန် တၢ်မၤပူၤဖျဲးဝဲန့ၣ် အဝဲမၤန့ၢ်ဝဲဒၣ်န့ၣ်လီၤ. အဃိဒီး တၢ်ထုကဖၣ်ကဘၣ်မ့ၢ်ဝဲသူၣ်ဂ့ၢ်သးကျိၤ အတၢ်ဟူးတၢ်ဂဲၤလၢကမၤဒိၣ်ထီၣ်ထီထီၣ်အဂီၢ်န့ၣ်လီၤ. တၢ်ထုကဖၣ်မ့ၢ်သးအဂံၢ်ဘါ ဒီးသးအတၢ်သါထီၣ်သါလာ်အဃိဒီး ကဘၣ်မ့ၢ်တၢ်လၢပမၤအီၤထီဘိန့ၣ်လီၤ. ဒီပုၢ်ဝဲၢ်တၢ်အဲၣ်အီၤခဲလၢာ်သ့ၣ်ဧၢ, ခ့ခါဆၢကတီၢ်အံၤ ဟီၣ်ခိၣ်ဒီဘ့ၣ်ဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆါဝဲအံၤ ပှၤသံအါမး, ခဲအံၤစိၤ ပှၤဘၣ်ဆူးဘၣ်ဆါဒီးဘၣ်အိၣ်လၢ ပကတဲဒ်လဲၣ် တၢ်ဆါဟံၣ် ICU ခန်းညါပူၤအိၣ်ဝဲ, တနီၤနီၤတၢ်မုၢ်လၢ်တအိၣ်လၢၤဘၣ်, တနီၤနီၤန့ၣ် တၢ်ဆါဟံၣ်ဒၣ်ကလဲာ်တၢ်လီၢ်တအိၣ်လၢၤဘၣ်. ဆိုတော့ ခဲအံၤန့ၣ် second wave န့ၣ် ဘၣ်ဝဲဒၣ်လၢပဝဲကီၢ်ပယီၤအံၤန့ၣ် တၢ်သံသ့ၣ်တဖၣ်ကိးနံၤဒဲးလီၤ. တၢ်ဆူးတၢ်ဆါသ့ၣ်တဖၣ် တၢ်ဘၣ်ကူဘၣ်ဂာ်, ဆိုတော့ တနီၤတဲဒၣ်လၢ တၢ်လၢကီၢ်ပယီၤန့ၣ် ပှၤစဲးအီၤတန့ၢ်လၢာ်ခဲလၢာ်အဃိသတးဒီး ထွါလီၤထဲန့ၣ် ပှၤမ့ၢ်စဲးလီၤတံၢ်န့ၣ် ကထွါလီၤအါန့ၢ်ဒံးအလီၢ်လီၤ. ဒ်လဲၣ်ဒ်လဲၣ်ဂ့ၤဒီး ပဝဲသ့ၣ်တဖၣ်အံၤန့ၣ် ပကဘၣ်ဆၢဂ့ၤဆၢဝါလိာ်သကိးပသး, ဒီးဘၣ်ဘါထုကဖၣ်န့ၢ် ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, ပှၤလၢဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အံၤ, ဒ်န့ၣ်အသိးတဘၣ်ဒီးထံကီၢ်ခိၣ်နၢ်တၢ်ဃုထၢတၢ်ဖးအံၤစ့ၢ်ကီးခဲလီၤ. အဃိဒီး ပဝဲသ့ၣ်တဖၣ်အံၤန့ၣ် ပမၤစၢၤလိာ်သကိးသးတသ့ဘၣ်, ပကဘၣ်ဘါထုကဖၣ်လၢတၢ်ဂ့ၢ်တမံၤဘၣ်တမံၤအဖီခိၣ်န့ၣ်လီၤ. အဃိဒီး ပဝဲသ့ၣ်တဖၣ်ပသ့ၣ်ညါလီၤပသးလီၤ. မ့တမ့ၢ်လၢ ကစၢ်ယွၤဘၣ်ဒီး ပမၤစၢၤပှၤလီၤပသးတသ့ဘၣ်န့ၣ် ပသ့ၣ်ညါဒီးပအၢၣ်လီၤပသး ပတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ဒီးတၢ်ကွဲးတခါ ယဖးဒီးယဘၣ်သူၣ်ဘၣ်သးဒီး ယကွဲးလီၤဖဲအံၤလီၤ. တၢ်လၢပဘၣ်ပလီၢ်ပသးအလီၢ်အိၣ်တခါ လၢတၢ်တြီတၢ်ထုကဖၣ်အကျဲတဖၣ်အိၣ်ဖဲအိၣ်ဝဲန့ၣ်လီၤ. မ့ၢ်မနုၤတဖၣ်လဲၣ်. မုၣ်ကီၤလံၢ်တၢ်မၤတံာ်တာ်ပှၤတဖၣ်န့ၣ် ပှၤတဂၤကွဲးတၢ်ဒ်ဒီးစံးဝဲဒၣ်, မုၣ်ကီၤလံၢ်ဘျါလီၤဃာ်အပၢၢ်လၢတၢ်အီၣ်အဖီခိၣ်လီၤ. ဒီးဖဲပလဲၤဆူတၢ်အီၣ်အိၣ်အခါ, ပမ့ၢ်တပဒ့ၣ်ဟးဆှဲး, ဒီးပဘျါထီဃာ်လၢပၢၢ်သပှၢ်တၢၢ်လီၤ. မုၣ်ကီၤလံၢ်ပၢၢ်အိၣ်ဒၣ်အကလုာ်ကလုာ်လီၤ. ဒ်သိးပသုတဘျါထီဃာ်တဂ့ၤန့ၣ် ပကဘၣ်ကျဲးစၢးသပှၢ်ပှၢ်ဒီး ဟးဆှဲးအီၤတသ့ဘၣ်ဘၣ်န့ၣ်လီၤ. အိၣ်အါကံလီၤအဃိသတးဒီး အဲၣ်အီၤပာ်ဖျါဝဲဒၣ်ခံခါသၢခါန့ၣ်လီၤ. တၢတမံၤန့ၣ် တၢ်သူၣ်တမုာ်သးတမုာ်န့ၣ် တြီတၢ်ထုကဖၣ်အကျဲန့ၣ်လီၤ. တၢ်သူၣ်တမုာ်သးတမုာ်န့ၣ် တြီတၢ်ထုကဖၣ်အကျဲန့ၣ်လီၤ. မၢ်ကူး 11:25 ပာ်ဖျါဝဲဒၣ်, ဒီးတုၤသုဆၢထၢၣ်ဘါထုကဖၣ်တၢ်န့ၣ်ဒီး, သုမ့ၢ်ပာ်တၢ်ကမၣ်လၢပှၤဂၤအလိၤဒီး, ပျၢ်အီၤဒ်သိးသုပၢ်အိၣ်လၢမူခိၣ်ကပျၢ်သုလီၤ. အဃိဒီး ဖဲပဘါထုကဖၣ်တဘျီလၢ်လၢ်န့ၣ်, မ့ၢ်ပသူၣ်တမုာ်သးတမုာ်တုၤဒၣ်လဲာ် ပဆၢဃာ်ပှၤတၢ်ကမၣ် ပပျၢ်တသ့ဘၣ်, ပအဲၣ်ဒိးပျၢ်နာ်က့ ပပျၢ်တန့ၢ်ဘၣ်သ့ၣ်တဖၣ်အံၤန့ၣ်, ကစၢ်ခရံာ်တဲဝဲဒၣ်, သုမ့ၢ်တပျၢ်သုဒီပုၢ်ဝဲၢ်တၢ်ကမၣ်န့ၣ် သုပၢ်အိၣ်လၢမူခိၣ်န့ၣ် တပျၢ်သုစ့ၢ်ကီးဘၣ်. အဃိဒီး ယသ့ၣ်နီၣ်ထီၣ်ကီးမ့ၢ်နီၤ, ယမ့ၢ် တၢ်လဲၤခီဖျိမ့ၢ်အီၤန့ၣ် တၢ်စံးတၢ်ကတိၤပူၤန့ၣ် ယတဲဖျါထီၣ် ယတခွါမုၣ်အဂ့ၢ်ဘၣ်နီၤ. အဝဲယလဲၤဘါထုကဖၣ်န့ၢ်အီၤလၢအဟံၣ်န့ၣ် တဘျီန့ၣ် ယဘါထုကဖၣ်န့ၢ်အီၤဝံၤဒီး အဝဲအိၣ်လၢဝ့ၢ်တကူၣ်ဘၣ်နီၤ. ဆိုတော့ ယဘါထုကဖၣ်ဝံၤဒီး ပရိးအိၣ်လၢမူခိၣ်ပပၢ်န့ၣ် အဝဲတရိးဝဲဘၣ်. ဝံၤလၢဝံၤအီၤ ယသံကွၢ်အီၤ, အနီၢ်အိၣ်ဘၣ်မနုၤအဃိနတရိးအိၣ်လၢမူခိၣ်ပပၢ်လဲၣ်. အီ ယမ့ၢ်ရိးအိၣ်လၢမူခိၣ်ပပၢ်န့ၣ် လီၤဒ်သိးယလီကစၢ်ယွၤလီၤ. ပျၢ်လၢပကမၤဒ်ပပျၢ်ကွံာ်ပှၤတၢ်ကမၣ်အိၣ်ဒီးပှၤအသိး, ယပျၢ်ပှၤတဂၤအံၤတၢ်ကမၣ်တသ့လ့ၤတက့ၢ်ဘၣ်. အဃိဒီး တုၤယဂုာ်ကျဲးစၢးစီဒီး ယဘါထုကဖၣ်ဘၣ်ဆၣ်ပျၢ်တန့ၢ်ဒံးဘၣ်. အဆၢကတီၢ်မ့ၢ်ဘၣ်မ့ၢ်ပျၢ်မ့ၢ်န့ၢ်မးဒီး ယကဘါထုကဖၣ် ကစၢ်ခရံာ်တၢ်ထုကဖၣ်န့ၣ်လီၤ. အဃိဒီး ပဘါထုကဖၣ်လီၤ. ပဝဲသ့ၣ်တဖၣ်ပတဲလီၤပသးလၢပဘါထုကဖၣ်သပှၢ်ပှၢ်ဘၣ်ဆၣ်နာ်က့န့ၣ် ပမ့ၢ်အိၣ်ဒီးတၢ်သူၣ်တမုာ်သးတမုာ်, ပမ့ၢ်စၢဃာ်ပှၤတၢ်ကမၣ်, ပမ့ၢ်ထံၣ်ကမၣ်ပှၤမး, ဒီးပဟးစံၣ်ဃဲ ပဟးတဲအၢတဲသီလၢတၢ်သူၣ်တမုာ်သးတမုာ် ပတၢ်သးကါသ့ၣ်တဖၣ်ပူၤန့ၣ် ကစၢ်တဒိကနၣ်ပတၢ်ထုကဖၣ်ဘၣ်. ခံမံၤတမံၤန့ၣ် တၢ်ပာ်ထီၣ်ထီပာ်ကဖၢလၢသးန့ၣ် တြီတၢ်ထုကဖၣ်အကျဲလီၤ. တၢ်ပာ်ထီၣ်ထီပာ်ကဖၢလၢသးန့ၣ် တြီတၢ်ထုကဖၣ်အကျဲလီၤ. လူၤကၣ် 18:10-14 န့ၣ် ပာ်ဖျါဝဲဒၣ် ပှၤခံဂၤအဂ့ၢ်န့ၣ် ကစၢ်ခရံာ်ပာ်ဖျါဝဲဒၣ် ပှၤဃ့သွဲဒီးပှၤဖၤရံၤၡဲအဂ့ၢ်လီၤ. အဝဲသ့ၣ်ခံဂၤတၢ်ထုကဖၣ် ဘါထုကဖၣ်ဝဲဒၣ် ပှၤဖၤရံၤၡဲတဂၤန့ၣ် တဘီန့ၣ်ကွၢ်လီၤဆူမူခိၣ်ဒီး ဆူမဲာ်ဝဲဒၣ်ဒီးတဲဒၣ် ယၤန့ၣ် ယမၤဂ့ၤတၢ်ဒ်အံၤဒ်နုၤ, ဒီးယတူၢ်တၢ်အီၤထဲလဲၣ်ထဲလဲၣ်, ယမ့ၢ်ပှၤတဂၤလၢဟးဆှဲး တၢ်အၢတၢ်သီသ့ၣ်တဖၣ်, ယတလူၤသ့ ယကနၣ်ကစၢ်ယွၤအကလုၢ်လီၤ. တၢ်မနုၤမနုၤဒီးအဝဲ ပတြၢၤလီၤအသးဒီး ဘါထုကဖၣ်လီၤ. ဘၣ်ဆၣ်နာ်က့န့ၣ် ပှၤဃ့သွဲတဂၤန့ၣ် ကျးလီၤအမဲာ်ဆူဟီၣ်ခိၣ်, ဒီးအဝဲ ဘါထုကဖၣ်လၢတၢ်ဆီၣ်လီၤသး, ကစၢ်ယွၤဧၢ, ယမ့ၢ်ပှၤတၢ်ဒဲးဘးဖိဒိၣ်ကတၢၢ်တဂၤလီၤ. ပျၢ်လၢ်ဘၣ်ယတၢ်ကမၣ်တက့ၢ်. အဃိသတးဒီး ပမ့ၢ်ကွၢ်ပှၤခံဂၤအံၤတၢ်အိၣ်မူန့ၣ် မ့ၢ်ပှၤလၢမတၤ ကစၢ်ယွၤကဒိကနၣ်မတၤအကလုၢ်လဲၣ်. အဃိသတးဒီးလံာ်စီဆှံဖဲအဆၢဖိ 14 န့ၣ်တဲဒၣ်, ကယဲၢ်ပှၤလၢပာ်ထီၣ်ထီသးန့ၣ် ကဘၣ်တၢ်ဆီၣ်လီၤအီၤလီၤ. ဒီးပှၤလၢဆီၣ်လီၤသးန့ၣ် ကဘၣ်တၢ်ပာ်ထီၣ်ထီအီၤန့ၣ်လီၤ. အဃိဒီး တၢ်ဂ့ၢ်တမံၤစ့ၢ်ကီး ပကဘၣ်ပလီၢ်ပသးလီၤ. သၢမံၤတမံၤန့ၣ် တၢ်အဲၣ်ဒိးပှၤဂၤအတၢ်စံးထီၣ်ပတြၢၤ, တၢ်အဲၣ်ဒိးပှၤဂၤအတၢ်စံးထီၣ်ပတြၢၤ, ဒီးတုၤ မးသဲဆၢဒိၣ် 6 ဆၢဖိ 5 န့ၣ်, မးသဲ 6 ဆၢ 5, ဒီးတုၤသုဘါထုကဖၣ်တၢ်ဒီး သုတအိၣ်ဒ်ပှၤလီတၢ်အသိးန့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် အဲၣ်ဒိးဆၢထၢၣ်ဘါထုကဖၣ်တၢ်လၢဘူၣ်ဘျီၣ်ပူၤ, ဒီးလၢကျဲမုၢ်ဖးဒ့အခီၣ်ထံး ဒ်သိးအကအိၣ်ဖျါလၢပှၤကညီအမဲာ်ညါလီၤ. တၢ်ဝဲန့ၣ် တနီၤနီၤတၢ်အိၣ်မူန့ၣ် အဝဲန့ၣ် ပတြီၤအီၤ အဝဲန့ၣ် ပာ်စီဆှံသးနီၢ်နီၢ်လီၤ. တနွံန့ၣ် အဝဲဒုးတၢ်အီၣ်ထဲလဲၣ်ထဲလဲၣ်, အဝဲဆှၢတၢ်ဘါ, အဝဲတၢ်မနုၤမနုၤန့ၣ် ဂ့ၤအါကံလီၤန့ၣ်, အဝဲဃုဝဲဒၣ် ပှၤသ့ၣ်တဖၣ်အံၤန့ၣ် ဃုဝဲဒၣ် ပှၤအတၢ်ပတြၢၤန့ၣ်လီၤ. အဃိသတးဒီး လွံၢ်မံၤတမံၤန့ၣ် တၢ်သူၣ်ဟးဂီၤသးဟးဂီၤ, တၢ်သူၣ်ဟးဂူာ်သးဟးဂီၤန့ၣ် မ့ၢ်တြီတၢ်ထုကဖၣ်အကျဲန့ၣ်လီၤ. မးသဲဆၢဒိၣ် 11 ဆၢဖိ 28 န့ၣ်တဲဒၣ်, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. မ့ၢ်ပသးလီၤဘှံး, ပသူၣ်လီၤဘှံးသးလီၤဘှံးလၢပတၢ်ဆူးတၢ်ဆါအဃိဧါ. မ့ၢ်ပသူၣ်လီၤဘှံးသးလီၤတီၤ ပသးဟးဂီၤလၢပတၢ်ဖံးတၢ်မၤအဆင်တပြေအဃိဧါ. မ့ၢ်ပဖိပလံၤသ့ၣ်တဖၣ် နုာ်က့ၤနၤယွၤအဃိဧါ. မ့တမ့ၢ်ခ့ခါဆၢကတီၢ် တၢ်မၤအသးလၢတၢ်ဆါဝဲအံၤအဃိဒီး လူမှုရေး စီးပွားရေး ပညာရေး ကျန်းမာရေး လီၤသူၣ်ကွံာ်ဝဲဒၣ်လၢတၢ်လီၢ်ခံ, ဒီးဟါ ပကဘၣ်အိၣ်မူဆူညါဒ်လဲၣ်, တလါခံလါတဘၣ်တဲဘၣ်, ခဲအံၤန့ၣ် ပှၤတဲဒၣ်လၢ 2021 နံၣ်ဒၣ်လဲာ်န့ၣ် ခီကန့ၢ်ဧါ. တၢ်သူၣ်တမုာ်သးတမုာ် တၢ်သူၣ်ကိၢ်သးဂီၤ တၢ်သူၣ်ဟးဂီၤသးဟးဂီၤသ့ၣ်တဖၣ်အံၤန့ၣ် တြီတၢ်ထုကဖၣ်အကျဲန့ၣ်လီၤ. တၢ်တဲမုာ်နၤန့ၣ်တဲဝဲဒၣ် မုၣ်ကီၤလံၢ် အဝဲဆါဝဲဒၣ် စုကဝဲၤသ့ၣ်တဖၣ်အါမးလီၤ. ဖဲန့ၣ်ဆၢကတီၢ်န့ၣ် ပှၤတဂၤန့ၣ် လဲၤပှ့ၤဝဲဒၣ်, ဒီးစုကဝဲၤအကလုာ်ကလုာ်န့ၣ် အဝဲတဲဒ်သိးပကခးပှၤခရံာ်ဖိသ့ၣ်တဖၣ် ဒ်သိးကလီၤဃံၤတဘျီဃီန့ၣ် စုကဝဲၤမနုၤဂ့ၤကတၢၢ်လဲၣ်. မုၣ်ကီၤလံၢ်တဲဒၣ် စုကဝဲၤအဂ့ၤကတၢၢ်န့ၣ်မ့ၢ်ဒၣ် တၢ်ပာ်ထီၣ်ထီသး တၢ်မနုၤမနုၤအါကံအကျါန့ၣ် အဝဲတဲဒၣ် မ့ၢ်ဒၣ် တၢ်သူၣ်ဟးဂူာ်သးဟးဂီၤအစုကဝဲၤအံၤန့ၣ် နမ့ၢ်ပှ့ၤဒီးနမ့ၢ်ခးတဘျီဃီန့ၣ် ပှၤခရံာ်ဖိလၢ အိၣ်ဒီးဃံၢ်ဘါ အိၣ်ဒီးသးအသဟီၣ်ဆူၣ်ထဲလဲၣ်ထဲလဲၣ် ပ ပာ်စီဆှံသးထဲလဲၣ် လီၤဃံၤညီကဒၣ်လီၤ. အဃိဒီး ပဂံၢ်ပဘါဒၣ်ဝဲန့ၣ် ဖးဆှၢတန့ၢ်တညီဘၣ်. အဃိဒီးပဝဲသ့ၣ်တဖၣ်ပတၢ်အိၣ်မူ ပဘၣ်ဘါထုကဖၣ်သပှၢ်ပှၢ်လီၤ. တၢ်အကါဒိၣ်ကတၢၢ်လၢပတၢ်အိၣ်မူပူၤလီၤ. ဒ်ဝဲန့ၣ် ပကဘၣ်ဟံးန့ၢ်တၢ်ဂံၢ်တၢ်ဘါန့ၣ်လီၤ. ခံမံၤတမံၤန့ၣ် ဆိးသီလၢအပူၤ, ဆိးသီလၢအပူၤ စောင့်လျက် န့ၣ်လီၤ. အါစုအါဘျီန့ၣ် ပဝဲသ့ၣ်တဖၣ်အံၤန့ၣ် ပလီၤတိၢ်လၢတၢ်ထုကဖၣ်အဃိဒီး မုၣ်ကီၤလံၢ်မၤနၢၤပှၤလီၤ. တၢ်ကတိၤဆိးသီလၢစီၤပီလူးသူဝဲအံၤန့ၣ် ဟဲလၢဟ့လ့ၣ်ကျိၤ, ဒီးအခီပညီလိၤလိၤ ပကနၢ်ပၢၢ်အီၤန့ၣ် ဖဲပဃ့ဘါထုကဖၣ်အခါန့ၣ် မ်ပသူတမံၤတဂ့ၤ. အခီပညီန့ၣ် လၢပဃ့တၢ်လၢတၢ်သူၣ်တပာ်သးတပာ် မူဒါအဃိသတးဒီး ယဘၣ်ဘါထုကဖၣ်လီၤ. ဒ်မ့ၢ်ပှၤခရံာ်ဖိအသိး ယမ့ၢ်ပၢၢ်လီၤ ယဘၣ်ဘါထုကဖၣ်, ယမ့ၢ်မံန့ၣ် ဘၣ်ဘါထုကဖၣ်, ယမ့ၢ်အီၣ်တၢ်န့ၣ် ဘၣ်ဘါထုကဖၣ်လီၤ. ဆိုတော့ တၢ်သ့ၣ်တဖၣ်အံၤပူၤန့ၣ် တဘျီခီန့ၣ် ပဘါလၢ တၢ်သူၣ်တပာ်သးတပာ်ဒီး ပလၢတၢ်မံဆူၣ်မံခ့ပူၤ ပဘါထုကဖၣ်န့ၣ် ပလဲၤတုၤဖဲလဲၣ်ဖဲလဲၣ်န့ၣ် ပတသ့ၣ်ညါဘၣ်. တၢ်သ့ၣ်တဖၣ်အံၤန့ၣ်အိၣ်ဝဲဒၣ်. အဃိဒီးစီၤပီလူးတဲသ့ၣ်နီၣ်ပှၤလၢ ပကဘၣ်ဘါထုကဖၣ်သပှၢ်ပှၢ်, အိၣ်ဒီးတၢ်စူၢ်တၢ်နာ်သပှၢ်ပှၢ်အဂၢၢ်ကျၢၤဒီးဆိးသီအီၤ, ဒ်သိးသုတမံခ့မံသပ့ၤဒီး ပကခီၣ်ဆူပသးလၢမုၣ်ကီၤလံၢ်တဂ့ၤ. အဂီၢ်န့ၣ် ပကဘၣ်ဆိးသီဒီးဘၣ်ဆိးသီလၢအပူၤန့ၣ် မ့ၢ်ဒၣ်လၢအကါဒိၣ်ဝဲဒၣ်န့ၣ်လီၤ. တဘျီတခီၣ်န့ၣ် ဖဲယအၢၣ်လီၤယတၢ်ဂံၢ်စၢ်ဘါစၢ်မ့ၢ်နီၤ, တဘျီယလဲၤထီၣ်လံာ်စီဆှံကၠိ, ယလဲၤလၢ ထီၣ်လံာ်စီဆှံကၠိဝဲန့ၣ်, ဒီနံၤဘၣ်မၤလိတၢ်, ဒီနံၤဘၣ်မၤလိတၢ်ဒီး ဟါခီန့ၣ်ဘၣ်ဘါယွၤ, ယံာ်ဘီန့ၣ် မနၤခီယမံတဂၤဘီန့ၣ်, ယမံဘါထုကဖၣ်ဝဲန့ၣ် ယမံဘၣ်ယသး တုၤလၢမုၢ်ဆ့ၣ်ဝဲန့ၣ် ယစုခီၣ်ဒီးဆါပသ့အီၤ, တၢ်ဝဲအံၤန့ၣ် ပတၢ်ဂံၢ်စၢ်ဘါစၢ်ဝဲနီၤ, မူဒါအိၣ်လီၤ ယဘၣ်ဘါထုကဖၣ်လီၤ, ယမံတဘါထုကဖၣ်လီၤ မူဒါတလၢပှဲၤဘၣ်. ဘၣ်ဆၣ်သနာ်က့ဒီးလၢတၢ်သးစၢၢ်ဆၢပူၤတမ့ၢ်ဘၣ်အဃိသတးဒီး တၢ်ဝဲန့ၣ် ကဲထီၣ်တၢ်ကီတၢ်ခဲလီၤ. ပမ့ၢ်ကွၢ်န့ၣ် မးသဲ 25:11 တုၤလၢ 13 န့ၣ် မုၣ်ကနီၤ 12 ဂၤအဂ့ၢ်န့ၣ် ပထံၣ်ဘၣ်လီၤ. မုၣ်ကနီၤလၢအကူၣ်သ့ယဲၢ်ဂၤဒီး မုၣ်ကနီၤလၢအတကူၣ်သ့ယဲၢ်ဂၤအဂ့ၢ်န့ၣ် ပသ့ၣ်ညါပှဲၤကိးဂၤဒဲးန့ၣ်လီၤ. မုၣ်ကနီၤလၢအကူၣ်သ့ယဲၢ်ဂၤန့ၣ် ကတဲာ်ကတီၤသးဆိးသီဝဲ တလးမူးပိာ်ခွါကဟဲဝဲလီၤတံၢ်လီၤဆဲးအဃိသတးဒီး အဆၢကတီၢ်ဘၣ်ဒီး တလးမူးပိာ်ခွါဟဲဝဲန့ၣ် အဝဲသ့ၣ်နုာ်လီၤဘၣ်ဆူမူပူၤလီၤ. ဘၣ်ဆၣ်သနာ်က့ဒီး ပှၤကူၣ်ဘၣ် ပှၤတကူၣ်ဘၣ်ကူၣ်သ့မုၣ်ကနီၤလၢအကၢၣ်အကျူသ့ၣ်တဖၣ်အံၤန့ၣ် တကတဲာ်ကတီၤတၢ်သးဘၣ်, တကတဲာ်ကတီၤမ့ၣ်အူဒၢဖးဆါသ့ၣ်တဖၣ်အဃိဒီး အကတီၢ်ဘၣ်န့ၣ် တလးမူးပိာ်ခွါဟဲန့ၣ် တနုာ်လီၤဘၣ်ဆူမူပူၤဘၣ်န့ၣ်လီၤ. အဃိဒီးဖဲအဂ့ၢ်ဒ်အံၤ, အနံၣ်အသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ, သုတသ့ၣ်ညါဘၣ်. မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, အနံၣ်အသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ, သုတသ့ၣ်ညါဘၣ်န့ၣ်လီၤ. လၢခံကတၢၢ်တဘီန့ၣ် အိၣ်ဒီးတၢ်စံးထီၣ်ပတြၢၤတၢ်ဘျုးဖှိၣ်, အိၣ်ဒီးတၢ်စံးထီၣ်ပတြၢၤတၢ်ဘျုးဖှိၣ်. ဖံလံးပံး အဆၢဒိၣ် 4 အဆၢဖိ 6, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် တၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်ဘျုးဖှိၣ်ပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီပုၢ်ဝဲၢ်သးဘိလၢတၢ်အဲၣ်အီၤခဲလၢာ်သ့ၣ်ဧၢ, စီၤပီလူးဟ့ၣ်သဆၣ်ထီၣ်ပခံ, စီၤပီလူး အဝဲကွဲးဒၣ်ဖံလံးပံးဝဲအံၤန့ၣ် တမ့ၢ်လၢအဝဲအိၣ်ဘီၣ်အိၣ်ညီအဆၢကတီၢ်ဘၣ်, တမ့ၢ်လၢအဝဲအိၣ်ဘၣ်မုာ်မုာ်ခုၣ်လၢဟံၣ်ပူၤဘၣ်. အဝဲဘၣ်အိၣ်လၢဖံလံးပံးဃုာ်ပူၤဒီး ဘၣ်တၢ်စၢဃာ်အီၤလၢထးသွဲ, ဆိုတော့ အဝဲန့ၣ်အိၣ်လၢတၢ်စၢဃာ်ပူၤန့ၣ် ပကသူၣ်အ့န့သးအ့န့လီၤ. တၢ်လၢပှၤတအိၣ်တၢ်အိၣ်န့ၣ် ဘၣ်ဆၣ်သနာ်က့အဝဲ မ့ၢ်ပှၤလၢအလၢပှဲၤဒီးသးစီဆှံစိကမီၤ, မ့ၢ်ပှၤလၢ အဲၣ်ကစၢ်ယွၤနီၢ်နီၢ်, ဒီးအဝဲဘါထုကဖၣ်သပှၢ်ပှၢ်စံးထီၣ်ပတြၢၤယွၤလၢတၢ်အိၣ်မူပူၤအဃိဒီး အဝဲဟ့ၣ်သဆၣ်ထီၣ်ဝဲဒၣ်ပှၤဖံလံးပံးဖိသ့ၣ်တဖၣ်အခံ, သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးတက့ၢ်, သးခုတက့ၢ်. ဝံၤဒီးတဲဒၣ်သုတဘၣ်ယိၣ်တၢ်နီတမံၤတဂ့ၤ. တၢ်လၢပှၤဟီၣ်ခိၣ်ဖိစ့ၢ်ဒီး ပဘၣ်ယိၣ်တၢ်န့ၣ် ပကိၢ်ပဂီၤတၢ်န့ၣ် ကိးနံၤဒဲးပတၢ်လဲၤခီဖျိန့ၣ် ကိးဂၤန့ၣ် မတၤတဂၤမး ဟါ ယတၢ်ကိၢ်တၢ်ဂီၤတအိၣ်ဘၣ်, ယလၢပှဲၤ perfect န့ၣ် တအိၣ်နီတဂၤဘၣ်. လၢပလီၢ်ဒၣ်ဝဲ ပသနၢၣ်ဒၣ်ဝဲ ပဟံၣ်ဖိဃီဖိဒၣ်ဝဲ ပဒူၣ်ဖိထၢဖိဒၣ်ဝဲန့ၣ် ပအိၣ်ဒီးတၢ်ကီတၢ်ခဲလီၤ. ပအိၣ်ဒီးတၢ်ကိၢ်တၢ်ဂီၤလီၤ. ပှၤကဲဒိၣ်ကဲပှၢ်ထဲလဲၣ်ထဲလဲၣ် တၢ်ဂံၢ်စၢ်ဘါစၢ်အိၣ်လီၤ. တနီၤနီၤ အကျိၣ်စ့သ့ၣ်တဖၣ် ပာ်စၢ်တၢ်လီၢ်တအိၣ် ဘၣ်ဆၣ်သနာ်က့ဒီး တၢ်ဆူးတၢ်ဆါမၤတံာ်တာ်အိၣ်ဝဲ ဒ်န့ၣ်အသိးဖိလံၤသ့ၣ်တဖၣ် နုာ်က့ၤနာ်ယွၤအိၣ်ဝဲ, ဒ်န့ၣ်အသိး ခ့ခါအံၤ ပမ့ၢ်တဲန့ၣ် အဘူးကတၢၢ်န့ၣ် COVID တၢ်ဆါဘၣ်အဃိသတးဒီး ပှၤကိးဂၤဒဲးဘၣ်ယိၣ်လီၤ. ခဲမုၢ်ဆ့ၣ်န့ၣ် ယဖိမုၣ်န့ၣ် ကဘၣ်လဲၤနုာ်လီၤတၢ်မၤ အဝဲလၢဝ့ၢ်တကူၣ်, ဒီးခံလါတီၢ်ပူၤန့ၣ် အဝဲမၤလၢ work from home လီၤ. ဒီးအဝဲမၤဝဲဒၣ် မၤဝဲအဂ့ၤကတၢၢ်, ဘၣ်ဆၣ်တလါညါအံၤန့ၣ် အ manager ကိးအီၤဒၣ်လၢ ကဲဖိဧၢ, နတဟဲ, နမ့ၢ်ဟဲန့ၣ် တနွံန့ၣ်တသီလီၤ, တနွံန့ၣ်တသီန့ၣ် ဟဲမၤတၢ်လီၤ. ဆိဒီးအဖံဒီးအမုၢ်ဂၤဒီး ပဝဲန့ၣ် ပဘၣ်ယိၣ်တၢ်လီၤ. ဖိမုၣ်ဧၢ, နမ့ၢ်တလဲၤဂ့ၤ ထွါလီၤစးတၢ်မၤ, နမ့ၢ်တမၤဒီးဝံၤလီၤ, ဝံၤဒီးတဲလီၤ manager န့ၣ်, အလစာမဲ့ပေး, ကျမမလာဘူး. ဒီးပမ့ၢ်ဆိကမိၣ်လီၤတံၢ်လီၤဆဲးန့ၣ်, ပအိၣ်ဒ်ဒီးတဂ့ၤဘၣ်တန့ၢ်ဘၣ်မ့ၢ်နီၤ, အဝဲအိၣ်လၢလှိုင်သာယာ, အခဲအံၤန့ၣ် ကဘၣ်လဲၤအိၣ်လၢ အင်းစိန် တဂၤလၢအဆၣ်လီၤ. အဃိသတးဒီး တၢ်ဘံၣ်တၢ်ဘၢတအိၣ်ဒီးပှၤဟီၣ်ခိၣ်ဖိဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤလၢပဘါအီၤတဂၤန့ၣ် အိၣ်ဒီးအစိဒိၣ်ကမီၤထီ ထံၣ်တၢ်ဒုၣ်ကွၢ်တၢ်ဖျါ. အဃိသတးအံၤ စံးထီၣ်ပတြၢၤကစၢ်ယွၤ, စံးဘျုးယွၤလၢကစၢ်ယွၤဧၢ, နဆှၢတ့ၢ်လံပှၤဒူအတီၢ်ဝဲအံၤန့ၣ် နကဆှၢကဒီးလီၤ, နကမၤစၢၤအီၤလီၤ. အဃိသတးဒီး ယအၢၣ်လီၤလၢကစၢ်စုပူၤလၢာ်လၢာ်ဆ့ဆ့လီၤ. ဖိမုၣ်လဲၤစးအီၤ, ကစၢ်ကကွၢ်ထွဲနၤ, ကစၢ်ကဟုကယာ်နၤလီၤ. ပဝဲဒၣ်ပကဆီၣ်ထွဲနၤလၢလီၢ်ခံလီၤ. ယဟ့ၣ်ဂံၢ်ဘါဒ်န့ၣ်မး, ယဒိးန့ၢ်မး တၢ်သးမံသးမုာ်လီၤ. အဃိဒီး ပဝဲပတၢ်ဘၣ်ယိၣ်ဘၣ်ဘီအါမးလီၤ. အဃိသတးဒီး ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ် တနံၤဘၣ်တနံၤန့ၣ် ပမ့ၢ်အးလီၤပသးဆူကစၢ်စုပူၤ, ဘၣ်မူဂ့ၤဘၣ်ဖှီၣ်ကိးဆၢကတီၢ်ဒဲး, ပထးခိၣ်မ့ၢ်ပှဲၤဒီးတၢ်စံးထီၣ်ပတြၢၤယွၤန့ၣ် ပတၢ်အိၣ်မူမ့ၢ်တၢ်အိၣ်မူလၢဘၣ်ဆိၣ်ဂ့ၤထီဘိ, ဒီးကမၤန့ၢ်ဘၣ်ဒ်စီၤပီလူးအတၢ်ဟ့ၣ်သဆၣ်ထီၣ်ပှၤအသိး, သးခုလၢကစၢ်ပူၤတဘိယူၢ်ဃီ ယစံးကဒီးသးခု, တၢ်သးခုဝဲန့ၣ် ပှၤဟီၣ်ခိၣ်ဖိဟ့ၣ်တသ့ဘၣ်. ပျော်ရွှင်တယ်, ဆင်းရဲတဲ့အချိန်မှာလည်း ပျော်ရွှင်တယ်, ချမ်းသာတဲ့အချိန်မှာလည်း ပျော်ရွှင်တယ်, ဖျားနာတဲ့အချိန်မှာလည်း ပျော်ရွှင်မှုရတယ်. တၢ်ဝဲန့ၣ် ပှၤကညီဟ့ၣ်တသ့ဘၣ်, ပှၤဟ့ၣ်သ့မ့ၢ်ဒၣ်ကစၢ်ယွၤထဲတဂၤဧိၤ. အဃိသတးဒီး ပဝဲသ့ၣ်တဖၣ်ပတၢ်အိၣ်မူပူၤ ထီဘိန့ၣ် ပကစံးထီၣ်ပတြၢၤယွၤလၢသးဒီဖျၢၣ်. ဖဲထါစံးထီၣ်ပတြၢၤ 103 အဆၢဖိ 1 တုၤလၢ 2 န့ၣ် ပမ့ၢ်ကွၢ်ဆၢဖးတုၤလၢအကတၢၢ်ဘၣ်နီၤ, စီၤဒၤဝံးအသးပှဲၤဒီးတၢ်သးခု လၢတၢ်ဘျုးတၢ်ဖှိၣ်အီၤအါအါကလဲာ်အဃိသတးဒီး ထိၣ်ဂဲၤလီၤအသးဒၣ်ဝဲအသိး စံးထီၣ်ပတြၢၤယွၤလီၤ. စီၤဒၤဝံးသ့ၣ်ညါလီၤက့ၤအသးလၢ ယွၤအတၢ်ဆိၣ်ဂ့ၤအါမးလၢအဂီၢ် လၢနီၢ်ခိဒီးလၢသူၣ်လၢသးန့ၣ်လီၤ. အဝဲအတၢ်အိၣ်မူပူၤန့ၣ် ဘၣ်မူဂ့ၤဘၣ်ဖှီၣ်ဂ့ၤထီဘိန့ၣ် စံးထီၣ်ပတြၢၤယွၤ, စံးဘျုးယွၤထီဘိန့ၣ်လီၤ. အဃိဒီးယတဲန့ၢ်ကတနဲနဲလီၤ. ယမ့ၢ်လဲၤဖဲလဲၣ်ဖဲလဲၣ်န့ၣ် တဲတၢ်ဘၣ်ဃးဒီးတၢ်စံးထီၣ်ပတြၢၤယွၤန့ၣ် တၢ်အဒိဖိတခါလၢ တၢ်န့ၣ်ဘၣ်နီၤ, တၢ်အဒိဖိတခါလၢပှၤကွဲးတၢ် ဘၣ်ဆၣ်သနာ်က့ဒီး ကဲထီၣ်တၢ်ဂံၢ်တၢ်ဘါလၢပဂီၢ်ကီးလီၤ. တဘျီန့ၣ် ပှၤတဂၤသံသယုၢ်ဘၣ်အသးဝဲန့ၣ် လဲၤတုၤလၢမူခိၣ်ဘီမုၢ် ဆိဒီးမူခိၣ်ကလူးန့ၣ် လဲၤပျးဝဲဒၣ်ဒၢးတဒၢးတဒၢးတဒၢးဝဲန့ၣ် အဝဲထံၣ်ဝဲဒၣ် ပဝဲအံၤန့ၣ် အိၣ်မူခါ အိၣ်မူဒ်လဲၣ်ဒ်လဲၣ်အဃိသတး တုၤလၢမူခိၣ်ဘီမုၢ် ဒီးလဲၤတုၤလၢဒၢးတဒၢးန့ၣ် အဝဲတၢ်လီၤဆီဘၣ်ကွၢ်ဝဲန့ၣ် ထံၣ်ဒၣ်ထဲပှၤထးခိၣ်ဖိသ့ၣ်တဖၣ်ဃုလီၤ. အနီၢ်ကစၢ်တထံၣ်ဘၣ်. ဆိဒီးအဝဲန့ၣ်တဲဝဲဒၣ် ပှၤသ့ၣ်တဖၣ်အံၤန့ၣ် ယထံၣ်နီၢ်ခိဘၣ်, ယထံၣ်ထဲထးခိၣ်လီၤ. ဖဲန့ၣ် မူခိၣ်ကလူးတဲဒၣ် အဝဲသ့ၣ်အိၣ်လၢဟီၣ်ခိၣ်န့ၣ် စံးထီၣ်ပတြၢၤယွၤ စံးဘျုးယွၤလၢ တမ့ၢ်ထဲလၢသးဒီဖျၢၣ်ဘၣ်, မ့ၢ်ဒၣ်လၢအထးခိၣ်ဖံးလၢ်လီၤ. အီၣ်ကူအီပှဲၤမး အတၢ်ဖံးတၢ်မၤစံးပ့ၤမး အတၢ်အိၣ်မူ သူၣ်ခုသးခုမးဒီး အဝဲသ့ၣ်စံးဘျုးယွၤလီၤ. တမ့ၢ်လၢအကံၢ်လဲဘၣ်အဃိဒီး တုၤမ့ၢ်အဝဲသ့ၣ်သံန့ၣ် လဲၤတုၤလၢမူခိၣ်ဘီမုၢ်ဒၣ်ထးခိၣ်ဖံးလၢ်ဧိၤန့ၣ်လီၤ. တၢ်ဝဲန့ၣ်မ့ၢ်ဒၣ်တၢ်တဲဖိလီၤ. ဘၣ်ဆၣ်သနာ်က့ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. အဃိသတးဒီး တၢ်ကတိၤလၢခံန့ၣ်ယအဲၣ်ဒိးတဲဒၣ် ပဝဲသ့ၣ်တဖၣ် ယွၤဆိၣ်ဂ့ၤပှၤအါမးလီၤ. အဘျုးဖှိၣ်ဘၣ်ပှၤအါမး ပဂံၢ်ထီၣ်တလၢာ်ဘၣ်. Count your blessing. ပသးဝံၣ်တၢ်သးဝံၣ်ဝဲန့ၣ် ကဲထီၣ်တၢ်သးခုတၢ်သးမံလၢပဂီၢ်လီၤ. ဒ်န့ၣ်အသိးသ့ၣ်နီၣ်ယွၤအဘျုး ပသးဝံၣ်တၢ်နာ်က့ ကစၢ်ယွၤဧၢ, နဘျုးသတး တၢ်ဝဲန့ၣ်နာ်က့န့ၣ် ကဲထီၣ်တၢ်ဂံၢ်တၢ်ဘါလၢပဂီၢ်လီၤ. တၢ်သးခုလၢပဂီၢ်လီၤ. ဘၣ်မနုၤလဲၣ်န့ၣ် ကစၢ်မၤဂ့ၤမၤဘျုးပှၤအါမးလီၤ. တဘျီတခီၣ်ပကူကစွါဒၣ်လၢပတၢ်အိၣ်မူတၢ်လဲၤခီဖျိပူၤလီၤ. ဟါ, ခဲမုၢ်ဆ့ၣ်ယဘၣ်လဲၤခီဖျိဒ်လဲၣ်, ဟါ, ယတၢ်ဆူးတၢ်ဆါမၤတံာ်တာ် တၢ်မနုၤမနုၤ. အဃိသတးဒီး ယမ့ၢ်တတဲဘၣ်န့ၣ် ယတအိၣ်သ့ဘၣ်. ပပုၢ်သရၣ်မုၣ်အါမူဆိၣ်ဂ့ၤ အတၢ်ဆါအလဲဒိၣ်လီၤ. ဘၣ်ဆၣ်သနာ်က့ ယထံၣ်ဘၣ်အမဲာ်သးထီဘိနံၣ်ကမှံ, ဒီးအဝဲဘၣ်လဲၤ တပာ်ဝဲဒၣ်အတၢ်ဆါလၢအသးပူၤဘၣ်. အဝဲထီဘိန့ၣ်လဲၤတၢ်လၢကစၢ်ယွၤအဂံၢ်ဘါအဃိဒီး အမဲာ်သးဖျါဆှံဂ့ၤဒိၣ်မးလၢကစၢ်ယွၤအတၢ်မၤဂ့ၤမၤဘျုးအဝဲဂံၢ်ထီၣ်ဒွးထီၣ်န့ၣ်လီၤ. အဃိဒီး ထါစံးထီၣ်ပတြၢၤ 116 ဆၢဖိ 12 န့ၣ်, ယခ့ၣ်ကၣ်ယွၤလၢအမၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ်လၢမနုၤတမံၤလဲၣ်. ယခ့ၣ်ကၣ်ယွၤလၢအမၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ်လၢမနုၤတမံၤလဲၣ်. ပှၤကွဲးတၢ်စီၤဒၤဝံးန့ၣ် အဝဲအသးပူၤန့ၣ် တၢ်စံးထီၣ်ပတြၢၤပူၣ်ထီၣ်ယွၤလီၤ. တုၤဒၣ်လဲာ်န့ၣ် အဝဲယဲၢ်ထီၣ်ဝဲဒၣ် ယခ့ၣ်ကၣ်ယွၤလၢအမၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ်လၢမနုၤတမံၤလဲၣ်. ကျိၣ်စ့တၢ်လီၢ်တၢ်လၤ တၢ်ထူးတၢ်တီၤ မနုၤမးကစၢ်တသးလီဘၣ်. ကစၢ်ယွၤအတၢ်မၤဂ့ၤသ့ၣ်တဖၣ် ငါဘယ်လိုပြန်ပေးဆပ်မလဲ. အသးပူၤ လၢစံးထီၣ်ပတြၢၤယွၤသးဒီဖျၢၣ်ပူၤန့ၣ် ပူၣ်ထီၣ်ယွၤလီၤဝဲ. ပဝဲသ့ၣ်တဖၣ်ပတၢ်အိၣ်မူန့ၣ် ကစၢ်ယွၤအတၢ်မၤဂ့ၤမၤဘျုးသ့ၣ်တဖၣ် မ့ၢ်ဖဲပဘါထုကဖၣ်တဘျီဘျီန့ၣ် ပဂံၢ်ထီၣ်ဘါထီၣ်ကစီဒီဧါ, ပဆိးတီလၢအပူၤတဘျီဘျီဧါ, န့ၣ်မ့ၢ်တၢ်လၢအကါဒိၣ်ဝဲဒၣ်လၢပတၢ်အိၣ်မူပူၤလီၤန့ၣ် တဂီၤအံၤ သးအိၣ်ဟ့ၣ်ဂံၢ်ဘါ ဆၢဂ့ၤဆၢဝါ လိာ်သကိးပသး, ဒီးမ်ကစၢ်ဆိၣ်ဂ့ၤဘၣ်သုကိးဂၤဒဲး လၢသုတၢ်အိၣ်မူသုတၢ်လဲၤခီဖျိ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်လဲၣ်ဒ်လဲၣ်ဂ့ၤဒီး ကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်လၢအစုတဖုဘၣ်. ထီဘိန့ၣ် အဝဲအံးလီၤကွၢ်လီၤပှၤ တမံဘၣ်ဒီးတမံခ့ဘၣ်. အဃိသတးဒီးပဝဲသ့ၣ်တဖၣ်အံၤ ပကဘါထုကဖၣ်သပှၢ်ပှၢ်, ပဆိးတီလၢအပူၤဒီး ပအိၣ်ဒီးတၢ်စံးထီၣ်ပတြၢၤ သးဒီဖျၢၣ်ညါလၢတၢ်နာ်အပူၤန့ၣ် ကစၢ်ယွၤကမၤလၢမၤပှဲၤန့ၢ်ပှၤ ပတၢ်လိၣ်သ့ၣ်တဖၣ်န့ၣ်လီၤ. တၢ်ဘျုး.